ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနံၤညါအံၤ ပၢထီၣ်စဲးခံတစဲးဖိလၢယိၤကီၢ်ခါအံၤ မုၢ်ဃ့ၢ်လီၤ 3 နၣ်ရံၣ်ဒီး 8 ပနံးလံ. အဝဲဒၣ်လၢမုၢ်ဂီၤန့ၣ်ဒီး ဟုးဖၢတမုာ်ဘၣ်နၤဧၢ, ဟုးဖၢတကံၢ်ဟုးဖၢဝံၤ တဲလီၤက့ၤတၢ်ကစီၣ်တချုးလၢၤဘၣ်. အဃိသတးဒီးန့ၣ်ဒီး တဲလီၤက့ၤလၢမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ်ဘျဲၣ်ဒ်အံၤန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Manager Online အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီး. တၢ်ကစီၣ်တခါအံၤ အခိၣ်တီကွဲးဝဲဒၣ်လၢယိၤကျိာ်တဲဝဲ ผบ.ทอ. ไทยพบมินอ่องหล่าย คุยความสัมพันธ์หลังเสร็จการประชุมกองทัพอากาศอาเซียน လၢပှၤကညီကျိာ်ဒီး ပကတဲတ့ၢ်မးလၢယိၤကလံၤကျါအသုးခိၣ်ကျၢၢ်ထံၣ်လီၤဝဲဒၣ်အသးဒီး မင်းအောင်လှိုင် ကတိၤသကိးဝဲဒၣ်တၢ် ဝံၤဘျီန့ၣ် တဲဝဲဒၣ်တၢ်အိၣ်ဖှိၣ်အဝံသးစူၤ အဝဲကတိၤသကိးတၢ်ဖဲ အာဆီယံကလံၤကျါသုးခိၣ်သုးနၢ်သ့ၣ်တဖၣ်တၢ်အိၣ်ဖှိၣ်ဝံၤအလီၢ်ခံန့ၣ်လီၤ. အိၣ်ဖှိၣ်ဝံၤလံ ဘၣ်ဃးဒီးကလံၤကျါအသုးသ့ၣ်တဖၣ်ကီၢ်န့ၣ် လဲၤဝဲဒၣ်ခဲလၢာ်န့ၣ် မ့ၢ်ဒွးဒီးကီၢ်ပယီၤဒီးခဲလၢာ်န့ၣ် ဃုဘ့ၣ်, တလဲၤဘၣ်န့ၣ်ဒီးကီၢ်လွံၢ်ဘ့ၣ်. အဃိသတးဒီးန့ၣ် တၢ်အိၣ်ဖှိၣ်ဝီဝဲန့ၣ် ဝံၤလံ ဒီးလၢယိၤကလံၤကျါသုးခိၣ်တဂၤ အဲၣ်ဒိးအိၣ်ဖှိၣ်တီၤဒံးဒၣ်, အဲၣ်ဒိးအိၣ်ဖှိၣ်ဆဲးအိၣ်ဖှိၣ်ဒံးဒီး မင်းအောင်လှိုင်. အဃိသတးဒီးန့ၣ်ဒီး မ့ၢ်အမတၤဒုးလီၤဘီလီၤမုၢ်အိၣ်ဖှိၣ် အရ့ဒိၣ်ထဲန့ၣ်လဲၣ်ဒီး ယတဲတဘၣ်ဘၣ်. ထံကီၢ်အဂၤဖၣ်န့ၣ် ပှၤအိၣ်ဖှိၣ်ဝံၤပှၤထွဲလံ, အိၣ်တ့ၢ်ကယိၤတဘ့ၣ်က့ၤလီၤ. အဃိသတးဒီးန့ၣ် အါစုအါဘျီနီၤ ယတဲမ့ၢ်ပယီၤဒီးယိၤအံၤန့ၣ် မ့ၢ်ယိၤန့ၣ် မ့ၢ်အဘၣ်ပယီၤအရဲၣ်သံဟီတဲတဘၣ်ဘၣ်. ပှၤတဂၤဂ့ၤတဂၤဂ့ၤလၢလဲၤရ့ဒီးပယီၤန့ၣ် ပထံၣ်ဘၣ်လၢမိာ်ထီၣ်က့ၤခိၣ်တန့ၢ်လၢၤ, မိာ်ထီၣ်က့ၤနၢ်တန့ၢ်လၢၤ, ပယီၤအတၢ်အၢတၢ်သီသ့ၣ်တဖၣ်န့ၣ်ဒီး တထံၣ်ဝဲဒၣ်လၢၤ တသ့ဝဲဒၣ်လၢၤ, ထံၣ်ကထဲ ပယီၤအတၢ်ဂ့ၤတၢ်ဝါစံးထီၣ်ပတြၢၤက့ၤဝဲဒၣ်, မ့တမ့ၢ်ဘၣ်ခီန့ၣ်ဒီး မ့ၢ်ဒိးန့ၢ်ဘၣ်တၢ်ဟ့ၣ်ကနၢၤ လၢပယီၤအိၣ်တခါခါခီဧါနီၤ လၢဟဲက့ၤန့ၣ်ဒီးအပျံၤအုၣ်အါ, တဲက့ၤတၢ်တသ့လၢၤဘၣ်, ဒ်န့ၣ်ခီဧါ ပတဲတသ့ဘၣ်နီၤ. အဃိသတးဒီးန့ၣ်ဒီး ကီၢ်ခံဘ့ၣ်အံၤန့ၣ် ပထံၣ်လၢအဝဲဒၣ် အတၢ်ရ့လိာ်မုာ်လိာ်န့ၣ်ဒုးဂ့ၤဒိၣ်မး, ဂ့ၤတုၤလၢ ထံဂုၤကီၢ်ဂၤကွၢ်ဝဲဒၣ်ဘၣ်တဘျီန့ၣ် အတၢ်တဘၣ်အမဲာ်ဒိၣ်ဒိၣ်လၢၤဘၣ်. ဘၣ်မနုၤအဃိသတးလဲၣ် တၢ်လၢပယီၤန့ၣ် ပမ့ၢ်တဲလိၤလိၤတၢ် ဟီၣ်ခိၣ်ဒီဖျၢၣ်တၢ် ပှၤပာ်ဝဲဒၣ်လၢပှၤအၢပှၤသီလဲၣ် ပှၤတဘၣ်သးရ့ဘၣ် ပှၤပာ်လၢတၢ်နၢအုၣ်နၢဖုးလီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 17 9 2023 ဖဲမုၢ်တချုးထူၣ်ဒံးဘၣ် 11 နၣ်ရံၣ် 56 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢယိၤကလံၤကျါသုးခိၣ် ထံၣ်လီၤဝဲဒၣ်သး ဒ်သိးဒီးကမၤဝဲဒၣ်တၢ်ရ့လိာ်မုာ်လိာ်ဒီး မင်းအောင်လှိုင် ပယီၤအကီၢ်ခိၣ် ပယီၤအသုးခိၣ်ကျၢၢ်ဖးဒိၣ်တဂၤအံၤ ဖဲ အာဆီယံအတၢ်အိၣ်ဖှိၣ်သကိး 20 ဝီတဝီဝံၤဝဲဒၣ်အလီၢ်ခံန့ၣ်လီၤ. တၢ်အိၣ်ဖှိၣ်ဝဲအံၤန့ၣ် ဒ်သိးယတဲန့ၣ်လီၤ မ့ၢ်ဝဲဒၣ်ကလံၤကျါသုးသ့ၣ်တဖၣ် အတၢ်အိၣ်ဖှိၣ်န့ၣ်လီၤ. တၢ်ကစီၣ်အခိၣ်တီဖီလာ်န့ၣ် ဒုးတဲဝဲဒၣ်လၢ မင်းအောင်လှိုင် တကပၤဃီန့ၣ် ပှၤတူၢ်လိာ်ခီၣ်ဆၢဝဲဒၣ် ယိၤအကလံၤကျါသုးခိၣ်တဂၤအံၤ လီၤဘီလီၤမုၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. တဲဝဲဒ်န့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 13 9 2023 ဖဲအပူၤကွံာ်န့ၣ် ယိၤအသုးခိၣ်ကိးဝဲဒၣ်မံၤလၢ พลอากาศเอก อลงกรณ์ วรรณรท အဝဲမ့ၢ်ဝဲဒၣ်ယိၤ အကလံၤကျါသုးခိၣ်ဒိၣ်ကတၢၢ် အဝဲထံၣ်လီၤဝဲဒၣ်သးဒီး မင်းအောင်လှိုင် တၢ်လၢ မင်းအောင်လှိုင် တဂၤအံၤ အဝဲဒၣ်မ့ၢ်ဝဲ SAC State Administration Council အပှၤပၢၤလီၢ်ဆ့ၣ်နီၤ ဒီးအဝဲဒၣ်မ့ၢ်စ့ၢ်ကီးဝဲသုးခိၣ်ကျၢၢ်ဒိၣ်ကတၢၢ်လၢကီၢ်ပယီၤအပူၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် မ့မ့ၢ်လၢ မင်းအောင်လှိုင် တကပၤဃီန့ၣ်ဒီး အဝဲဒၣ်အိးထီၣ်ဝဲဒၣ်တၢ်တူၢ်လိာ်မုာ်အလီၢ်တတီၤ လၢ နေပြည်တော် ဒီးတၢ်လီၢ်တတီၤအံၤန့ၣ် မ့ၢ်စ့ၢ်ကီးဝဲဒၣ် SAC ပှၤပၢၤလီၢ်ဆ့ၣ်နီၤအတၢ်မၤလီၢ်စ့ၢ်ကီး ကိးဝဲဒၣ်အမံၤလၢ ဇေယျာသီရိ အတၢ်တူၢ်လိာ်အလီၢ်န့ၣ်လီၤ. ပှၤပကွၢ်လၢတၢ်ဂီၤန့ၣ်ဒုး ဇေယျာသီရိ အတၢ်တူၢ်လိာ်အလီၢ်တခါအံၤ ဃံဃံလၤလၤဂ့ၤမး, တလီၤဆီလိာ်သးဒီးယိၤကီၢ် အကၠီၤလိၣ်ကၠီၤပၤနူထီပြးသါသ့ၣ်တဖၣ်ဘၣ်, ဂ့ၤမးတ့ဝဲဒၣ်ဒ်န့ၣ်. အဃိသတးဒီးန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဒ်အံၤ, တၢ်ထံၣ်လီၤဝဲဒၣ်သးတဘျီညါအံၤန့ၣ် အနီၢ်ကီၢ်န့ၣ် ကလံၤကျါ အာဆီယံကလံၤကျါအသုးခိၣ်သုးနၢ်ထံၣ်လိာ်သးန့ၣ် အိၣ်ဖှိၣ်သကိးန့ၣ် ဝံၤဝဲဒၣ်ဖဲ 15 သီက့လီၤ. ဘၣ်ဆၣ်သနာ်က့ဒီးတၢ်တခါအံၤ မ့ၢ်ဘၣ်လၢမုၢ်ဃ့ၢ်လီၤတကပၤဃီ တဲတဘၣ်ဘၣ်. ယိၤအကလံၤကျါသုးခိၣ်န့ၣ် လဲၤထံၣ်လီၤဝဲဒၣ်သးကဒီး, ခီပညီန့ၣ် အိၣ်ဖှိၣ်သကိးန့ၣ်ဝံၤလံ, ဘၣ်ဆၣ်သနာ်က့ဒီး အဝဲအံၤ လီၤလီၤဆီဆီလီၤ, လီၤလီၤဆီဆီလီၤလၢ ကအိၣ်ဖှိၣ်သကိးဝဲဒၣ်ဒီး မင်းအောင်လှိုင် လီၤလီၤဆီဆီ, ကမၤဝဲဒၣ်တၢ်ရ့လိာ်မုာ်လိာ် တဲဝဲဒၣ်ဘူးဘူးတံၢ်တံၢ်တုၤလၢဃဲးလီၤက့ၤတန့ၢ်လၢၤဘၣ် ဘုးတၢ်ဒ်သိးဒီး super glue န့ၣ် တဲဝဲ လၢယိၤ အကလံၤကျါသုး ဒီးပယီၤအကလံၤကျါသုးအဘၢၣ်စၢၤန့ၣ်လီၤ. တဲဝဲဒၣ်ဒ်န့ၣ်, ဒ်သိးဒီးကီၢ်ခံဘ့ၣ်န့ၣ် ကအိၣ်ဒီးတၢ်ဖံးသကိးမၤသကိးခါဆူညါ, ဝံၤဘျီန့ၣ်ဒီးတၢ်အိၣ်ဖှိၣ်တဘျီညါအံၤဒီး တဲဝဲဒၣ်လၢအိၣ်ဖှိၣ်သကိးစ့ၢ်ကီးဝဲဒၣ်ဒီး ပှၤခိၣ်ဒိၣ်ပှၤနီၣ်ထီၣ်သ့ၣ်တဖၣ် ကိးဝဲဒၣ် High Level Official Committee တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး Thai Myanmar မတၤဒုလီၤ Border Committee ပၣ်ဃုာ်ဝဲဒၣ်စ့ၢ်ကီးနီၤ လၢအတၢ်အိၣ်ဖှိၣ်တဘျီညါအံၤန့ၣ်လီၤ. ပှၤလဲၤကွဲလီၤဝဲဒၣ်အသးလၢယိၤတကပၤဒီးတၢ်ခိၣ်ဒိၣ်နီၣ်ထီၣ်လဲၤလဲၤ ပယီၤတကပၤဒီးတၢ်ခိၣ်ဒိၣ်နီၣ်ထီၣ်လဲၤလဲၤလီၤ. ကအိၣ်ဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဒီးကမ့ၢ်တၢ်အီၣ်ဘၣ်ဖးဒိၣ်အဂ့ၤတခါခါလီၤ. ဝံၤဘျီန့ၣ်ဒီးတၢ်အိၣ်ဖှိၣ်တဘျီညါအံၤန့ၣ် လၢယိၤတကပၤန့ၣ်ဒီး ပၣ်ဒီးပှၤခိၣ်ဒိၣ်နီၣ်ထီၣ်န့ၣ် မ့ၢ်လံ တဲဝဲဒၣ်လၢပယီၤတကပၤန့ၣ် ပၣ်စ့ၢ်ကီးဝဲဒၣ်ဒီးသုးခိၣ်ဖးဒိၣ်ယဲၢ်ဝံအူ အဝဲဝံၤဘျီန့ၣ် ဆူမဲာ်ညါတဂၤန့ၣ် ထိအီၤ အဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်အိၣ်ဖှိၣ်ဖဲတၢ်တနံၤန့ၣ် တဲဝဲဒၣ်ယိၤအကလံၤကျါ သုးခိၣ်ဒိၣ်ကတၢၢ်အလိကီန့ၣ်ဒီး အဝဲဒၣ်အိၣ်ဖှိၣ်သကိးဝဲ ဒီးပယီၤသုးခိၣ်ထိအီၤ မ့မ့ၢ်လၢပယီၤတကပၤခီန့ၣ်ဒီး တဲဝဲတချုးတၢ်အိၣ်ဖှိၣ်စးထီၣ်ဒံးဘၣ်န့ၣ် အဝဲဒၣ်ကတဲာ်ကတီၤဃာ်ဝဲဒၣ်အသုးန့ၣ် ကူကၤဒီး uniform န့ၣ် လီၤဘီလီၤမုၢ်တဲဝဲဒၣ် ဟ့ၣ်ဝဲဒၣ်ယိၤ ဒီးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တၢ်ယူးယီၣ်တၢ်တူၢ်လိာ်မုာ် လဲၤဝဲဒၣ်လၢ သုးသ့ၣ်တဖၣ်န့ၣ်အမဲာ်ညါန့ၣ် ပယီၤသုးသ့ၣ်တဖၣ်န့ၣ် တၢ်ယူးယီၣ် salute ထီၣ်မၤဝဲဒၣ်ယိၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကိးဂၤဒဲး ပြးပြးပြးကလးတဲဝဲဒၣ် ပှၤ နကွၢ်န့ၣ်ဒုး ဃံဃံလၤလၤလီၤယူးယီၣ်ပာ်ကဲဂ့ၤမး နီၢ်ကီၢ်တၢ်တကျၢၤပျုၤဘၣ် အိၣ်ထဲပှၤအၢပှၤသီလီၤတၢ်သ့ၣ်တဖၣ်န့ၣ် ပှၤဂ့ၤပှၤဝါတအိၣ်ဘၣ် ပှၤသ့ၣ်တဖၣ်အိၣ်ထဲပှၤအၢပှၤသီလီၤ ပှၤမၤသံပှၤကမျၢၢ် ပှၤဒ်အံၤသ့ၣ်တဖၣ်န့ၣ် ပှၤဘၣ်သးရ့အီၤအိၣ်ဒံး အဃိသတးဒီးန့ၣ် တၢ်န့ၣ် ဒုးလၢယသူၣ်ဒုးလၢယသးဘျီအါဒိၣ်မးနီၤ ယိၤဒီးပယီၤအတၢ်ရ့လိာ်မုာ်လိာ်တခါအံၤန့ၣ် အတၢ်ထံၣ်လိာ်သးတဘျီညါအံၤ တဲဝဲဒၣ် เป็นการหารือเรื่องการเดินทางไปเยือนระหว่างกัน เพื่อกระชับความสัมพันธ์ ဒ်သိးဒီးကရ့လိာ်မုာ်လိာ်သးအါထီၣ် แลกเปลี่ยนนักเรียนจากโรงเรียนนายทหารอากาศ ဝံၤဘျီန့ၣ်ဒီး တဲဝဲဒၣ်လၢသုးတကကီၢ်သုးအကၠိ တၢ်ရ့လိာ်မုာ်လိာ် တၢ်ဆီတလဲလိာ်သး ပှၤကၠိဖိကီၢ်မညီ ပယီၤအကၠိဖိလၢန့ၣ် ကဟဲမၤလိဘၣ်တၢ်လၢယိၤသုးကၠိအလီၢ်, ယိၤအသုးကၠိဖိကလဲၤမၤလိဘၣ်တၢ်လၢပယီၤသုးကၠိဖိအလီၢ်, မ့ၢ်ဝဲဒၣ်တၢ်ရ့လိာ်မုာ်လိာ်ဒ်န့ၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးတၢ်မၤသကိးတၢ်ဒီသဒၢဘၣ်ဃးဒီး အဝဲဒၣ်ခိၣ်ဃၢၤန့ဆၢၣ် တၢ်ကီတၢ်ခဲဒ်အမ့ၢ်မ့ၣ်အူလဲၣ်မ့ၢ်ဂ့ၤ ဟီၣ်ခိၣ်ဟူးမ့ၢ်ဂ့ၤ ထံဒိၣ်ခိၣ်ယွၤ တၢ်သ့ၣ်တဖၣ်န့ၣ် သုဝဲသ့ၣ်တဖၣ်အိၣ်ဖှိၣ်သကိးဝဲ ဒ်သိးဒီးကမၤသကိးတၢ်ခါဆူညါအဂီၢ်န့ၣ်လီၤ. အခီပညီန့ၣ်ဒီး လၢနဒၢးမ့ၣ်အူအီၣ်အဘၣ်ဖုး အဝဲပှၢ်မ့ၣ်အူဟဲလီၤအူအီၣ်ပှၤဒီး ဂီၢ်မုၢ်ဂီၢ်ပၤအဃိဒီး လၢပယီၤတကပၤန့ၣ် ကဟဲမၤစၢၤ, မ့ၢ်ကဲထီၣ်သးလၢကီၢ်ပယီၤတကပၤဒီး ယိၤကလဲၤမၤစၢၤ တဲဝဲဒၣ်ဒ်န့ၣ်, ဟီၣ်ခိၣ်ဟူးအပှၤသံအမနုၤမတၤ မ့ၢ်ကဲထီၣ်ဘၣ်ဖုးလၢကီၢ်ပယီၤ ယိၤကဘၣ်လဲၤမၤစၢၤ, မ့ၢ်ကဲထီၣ်သးလၢယိၤကီၢ် ပယီၤကဘၣ်ဟဲမၤစၢၤ တဲဝဲဒၣ်ဒ်န့ၣ်, သုဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်ရ့လိာ်မုာ်လိာ်တၢ်ကတိၤသကိးဒ်အံၤအိၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တကးဒံးဘၣ် တမ့ၢ်ထဲကလံၤကျါအသုးဘၣ် တဲဝဲလၢပယီၤတကပၤန့ၣ် ဟဲပၣ်ဃုာ်စ့ၢ်ကီးဝဲဒၣ်ဒီး ထံအသုးခိၣ်တဂၤ ကိးဝဲဒၣ်မံၤလၢ พลเรือเอก ဆွေဝင်းမင်း အဝဲဒၣ်မ့ၢ်ဝဲ လၢထံကျါ အသုးခိၣ်ဒိၣ်ကတၢၢ်လၢကီၢ်ပယီၤတကပၤ အဝဲဟဲဆ့ၣ်နီၤ အိၣ်ဖှိၣ်ဃုာ်ဒီးပှၤ လၢကလံၤကျါအသုးသ့ၣ်တဖၣ်အကျါစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအသုဝဲသ့ၣ်တဖၣ်န့ၣ် ကအိၣ်ဖှိၣ်သကိးဝဲဒၣ်န့ၣ်လီၤ. တၢ်အိၣ်ဖှိၣ်န့ၣ် ဒ်သိးယတဲမုၢ်ဂီၤန့ၣ် လၢအဝဲဒၣ် ASEAN ကလံၤကျါသုးခိၣ်သုးနၢ်သ့ၣ်တဖၣ်ဒုးအိၣ်ဖှိၣ်ဝံၤလံ. အဃိသတးဒီးန့ၣ် မ့မ့ၢ်လၢသုးခိၣ်သုးနၢ် လၢအဟဲအိၣ်ဖှိၣ်သကိးဝဲဒၣ် ASEAN အကလံၤကျါသုးတဘျီညါအံၤန့ၣ် ကီၢ်ခဲလၢာ်န့ၣ် ဃုဘ့ၣ်ဒီးကီၢ်ပယီၤ ကီၢ်တိခိၣ်တဘ့ၣ်န့ၣ် ကီၢ်ပယီၤဒ်အမ့ၢ်ပှၤတူၢ်လိာ်တၢ်န့ၣ် အသုးခိၣ်န့ၣ် မ့ၢ်ဝဲဒၣ် ထွန်းအောင်, မ့မ့ၢ်လၢယိၤတကပၤဃီန့ၣ် လၢအလဲၤအိၣ်ဖှိၣ်န့ၣ် พลอากาศเอก อลงกรณ์, မ့မ့ၢ်လၢလါအိၣ်တကပၤဃီန့ၣ် အသုးခိၣ်န့ၣ် ကိးဝဲဒၣ် พลอากาศเอก คำเหล็ก แสงพระจันทร์, မ့မ့ၢ်လၢ Vietnam တခီန့ၣ် အသုးခိၣ်န့ၣ် ကိးဝဲဒၣ် พลอากาศเอก เหวียน วันเฮียน, မ့မ့ၢ်လၢအဝဲဒၣ် Cambodia န့ၣ် พลอากาศเอก ซอง ซัมนาง အဝဲန့ၣ် လၢ Cambodia တကပၤ, မ့မ့ၢ်လၢ Brunei Darussalam န့ၣ် အသုးခိၣ်လၢကလံၤကျါအသုးန့ၣ် ကိးဝဲဒၣ် พลอากาศเอก Datuk Seri Pahlawan Muhammad Sharif bin Datuk Paduka Haji Ibrahim, ပှၤမ့ၢ်ဖျၢၣ်မနုၤဖးထီၣ်, အိၣ်ဘၣ်ဖုးအဂၤ 10 20 လၢနကိးနပျံၤဘံဘူလၢၤဝဲ, အဝဲန့ၣ်လၢ Brunei တကပၤ အခၢၣ်စးလၢလဲၤအိၣ်ဖှိၣ်ဝဲဒၣ်န့ၣ်လီၤ. ဒီးမ့မ့ၢ်ထံကီၢ်လၢ သုးကလံၤကျါသုးတလဲၤအိၣ်ဖှိၣ်ဘၣ်ဒီး ဒ်သိးဒီးယတဲပၠးဂ့ၤသုလံ, ဒ်အမ့ၢ်ဝဲဒၣ် Malaysia, Singapore, Philippines, Indonesia လွံၢ်ကီၢ်န့ၣ်ဒုးတလဲၤဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် ဟံးဃာ်ဝဲဒၣ် ASEAN တၢ်အၢၣ်လီၤယဲၢ်ထံၣ်န့ၣ် ဃ့ၢ်ဃီၣ်ဒီကလးလီၤ. ခီပညီတၢ်ဆီတလဲသးလၢကီၢ်ပယီၤပူၤ မ့ၢ်တအိၣ်ထီၣ်ဘၣ်သၢပျၢၤန့ၣ် ပတမၤပတအီၣ်ပတရ့ဒီးပယီၤဘၣ်လ့ၤတက့ၢ် ပတမၤဘၣ်န့ၣ်လီၤ. တၢ်အၢၣ်လီၤအီလီၤဒ်အံၤသ့ၣ်တဖၣ် မ့မ့ၢ်ယိၤန့ၣ်ဒုး မၤဝဲဒၣ်တသ့ဘၣ် မၤဝဲဒၣ်တကဲဘၣ် မ့ၢ်ဘၣ်မတၤဒ်လဲၣ်သ့ၣ်ညါဘၣ်. ဖဲဟီၣ်ခိၣ်ဒီဖျၢၣ်ပှၤတြီသကိးဝဲဒၣ်ပယီၤန့ၣ် ယိၤန့ၣ်လဲၤအိၣ်သကိး လဲၤအိၣ်ဖှိၣ်ဟုၣ်ဒီးပယီၤန့ၣ် တဘျုးဘျီညါပထံၣ်ဘၣ်. အဃိသတးဒီးန့ၣ် မ့ၢ်လဲၤတဲမတၤဒုဂ့ၤမတၤဒုကျိၤလဲၣ်သ့ၣ်ညါဘၣ်, မ့ၢ်ကလဲၤတဲအီၣ်ပှၤကညီဂ့ၢ်ယဲၢ်ပတသ့ၣ်ညါဘၣ်. တဲဝဲဧါနသ့ၣ်ညါမ့ၢ်ဧါ, အသုဝဲသ့ၣ်တဖၣ်ကီၢ်ခံဘ့ၣ်ဒီး နမ့ၢ်အီၤလဲၤကတဲအီၤသ့ၣ်ခွါဧၢ, နကီၢ်သူလ့ၤသုးသ့ၣ်တဖၣ်န့ၣ် KNLA ဧါ KNDO ဧါ KTLA ဧါ လၢအဟူးဂဲၤလၢထံယိၤကီၢ်ဆၢသ့ၣ်တဖၣ်န့ၣ် မ့ၢ်သ့န့ၣ် မၤဃံးထီၣ်အတၢ်လဲၤတၢ်က့ၤတစဲးဖိ အတၢ်ဟဲနုာ်အကျဲ မဒုမတၤဒ်န့ၣ် ကတဲဝဲဧါ ပတသ့ၣ်ညါမ့ၢ်ဧါ. အဃိသတးဒီးန့ၣ် ပထံၣ်ဘၣ်ခဲခါအံၤကွၢ်မးနီၤ ဒ်သိးဒီးပၢချၢန့ၣ် နပယီၤသုးဟဲလီၤမးန့ၣ် ယဲယီၤဖဲန့ၣ်န့ၣ် တဘျုးသီညါလံ, က့ၤက့ၤဟဲဟဲ က့ၤက့ၤဟဲဟဲလီၤ လီၤဂာ်ဘၣ်ယၤ ဒီးပနၢ်ဟူစ့ၢ်ကီးတၢ်ကစီၣ်တနီၤတဲဝဲဒၣ်ပှၤလၢ အဟဲယဲယီၤ ယဲယီၤဖဲပၢချၢသ့ၣ်တဖၣ်န့ၣ် ပှၤက့ၤကဒါက့ၤလၢန့ၣ်န့ၣ် ပှၤဒုးအီၤချုးတဂၤခံဂၤလံ က့ၤက့ၤဝဲဒၣ်တဘူၣ်တဘၣ်ဃီသီၣ်ဘၣ်ယၤဒ်န့ၣ်, တမံၤဂ့ၤတလၢ်ဂ့ၤဒီး အဝဲအံၤန့ၣ် မ့ၢ်ဝဲဒၣ်ကီၢ်ခံဘ့ၣ် ကလံၤကျါအသုးခိၣ်သုးနၢ်သ့ၣ်တဖၣ် တၢ်ထံၣ်လိာ်အိၣ်ဖှိၣ်သကိး လီၤလီၤဆီဆီဖဲတၢ်အိၣ်ဖှိၣ်ဖးဒိၣ်ဝံၤအလီၢ်ခံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.